ပှၤသးကံအီၣ်ကိၣ်ဘဲဘီညါ တိၢ်လီၤမ့ၢ်ဘ့ၣ်လီၤအံၤ, တိၢ်လီၤဃုဘ့ၣ်, ပဃုသးကမူၣ်န့ၣ် သၢဘ့ၣ်, ဘၣ်တိၢ်ထံ ဘၣ်မၤဃု, ဃုသးကမူၣ် ဃုသးကမူၣ်သၢဘ့ၣ်, ဃုသးကမူၣ်သၢဘ့ၣ် ဘၣ်ဒုးထံပှဲၤဘ့ၣ်လီၤညါ, ဟါ, ထံနွံဘ့ၣ်, ဃုသးကမူၣ်သၢဘ့ၣ် ထံနွံဘ့ၣ်, ဘၣ်ဒုးမး, အမၤဒီးထူၣ်ထံတစဲးအံၤ, မၤကဘၣ်, ယဝံၤအီၣ်တဘၣ်ဘၣ်, ဘၣ်မၤကူခုခု အဘၣ်ဝံၤဝဲဒၣ်နီၤအံၤ ဘၣ်ဝံၤလဲၤလိာ်လၢ်, ပှၤကဝံၤအီၣ်ကိၣ်ဘဲဘီနီၤ, ပှၤဝံၤအီၣ်ကိၣ်ဘဲဘီ ယဲယဝံၤအီၣ်တဘၣ်လီၤ ယကွၢ်ဒီး မၤထီၣ်ယီၢ်တစဲး, တၢ်ခံးဘျါမုၢ်ကဒါ, လၢခါခီနီထံ, ခီနီထံ, တဘၣ်ဂီၢ်, အထံၣ်အိၣ်မး ယနီၢ်ထံဘၣ်လီၤတဂီၤညါ ကိၣ်ဘဲဘီထံၣ် ပှၤဝံၤအီၣ်ဝဲဒၣ်, နဘၣ်ဝံၤမ့ၢ်ခါန့ၣ် ပှၤဝံၤအီၣ်ကိၣ်ဘဲဘီအံၤ ကိၣ်ဘဲဘီ, မၤမၤ, လဲၤလိာ်အီၤမ့ၢ်ပံၤဟီၣ်ညါထံ, အန့ၣ်နတၢ်ထီကိၣ်လိာ်သးလံလံဧါ, စီၤလီၤမ့ၣ်အူ ပယါပ့ၤ ဆ့မိၢ်ဝါဖိလၢ Canada, ဆ့မိၢ်ဃးဖိ, လၢလၢဟီဒီး ခီနီထံ ပကအီၣ်ခီနီကရဘၣ်ဒီး, နကလဲၤအိၣ်ဘၣ်လၢ kitchen လီၤ, ညါမံကိၣ်, အဝဲဒၣ် kitchen နီၤ, မၤမၤမ့ၢ်တီလီၤ, ပကွၢ်မ့ၢ်ထံၣ်ဖဲန့ၣ် ဖံမၤဘၣ်နၤ, မၤပဲလီၤန့ၣ် မ့ၢ်တၢ်လိၤ, မၤမၤဘၣ်က့ၤတအီၣ်နၤအံၤ, ဖီၣ်ဃာ်န့ၢ်အကပၢၤ, ဖီၣ်ဃာ်န့ၢ်အကပၢၤ, ပိာ်မုၣ်ကိၣ်ဘိဘီတထံၣ်အမဲာ်သၣ်ဒီး, အပာ်ကုသူအမဲာ်သၣ်, အဝဲဒၣ်, ပလၤသီလၢၤဘၣ်, အလဲၤဝဲပှၤဘၣ်နၤအံၤ ကွၢ်က့ၤအသး ဆိကမိၣ်ဝဲမၤဝဲဒၣ်ဘၣ်ဝံၣ်, က့ၤကၠီဝဲလဲၤဘၣ်သ့ၣ်ညါလံ, တၢ်အံၤအကစၢ်ဝံၤဝဲတဂၤကဲလီၤ ပှၤတလိၣ်ဝံၤကၠီ အချ့လီၤမးန့ၣ်, နီၤ, အဘၣ်လံဧါ, အနဘၣ်မၤဒီးထူၣ်နီၤဒဲး, ညါနမၤလီၤကိၣ်မူၣ်လၢလဲၤလီၤယၤ, ဖံအံၤတဘၣ်ဘၣ်ယၤ, အမ့ၢ်ယမၤအီၣ်ဘၣ်လံ, မၤဟုသးသုးမုၢ်သၢဘ့ၣ်, ဘၣ်မ့ၢ်ဘၣ် ထံမ့ၢ်ဘၣ်န့ၣ် အဝဲဆိၣ်မး မ့ၢ်ဘၣ်နတၢ်တဲထီၣ်ဘၣ် အဝဲတဝံၣ်ဘၣ် ဆိၣ်ဘၣ်, ပှၤဝ့ၤအီၣ်တၢ်ဖိစ့စ့ကွၢ်နီၢ်ဃါနီၤ, မ့ၢ်, အအံၤဘိန့ၢ်လံနီၤ, ကန့ၢ်လီၤ, ကဘၣ်ယွၤကၠီဒီး ကစၢ်ယဲ, တနၣ်ရံၣ် 15 ဘၣ်. မ့ၢ်မၤအီၣ်ဒံးလီၤ, အဝံၤအီၣ်ဝဲဝံၤလံနီၤအံၤ ပမၤလီၤဝဲ တပဲဖိတပဲဖိညါ, ကွၢ်က, ဟဲလီၤဂ့ၤဒၣ်ဒီးကွၢ်ယဲအံၤ, အဆိၣ်လီၤဝဲဒၣ်န့ၣ်, အီ နဘၣ်ဆီၣ်စဲးဖိစဲးဖိလီၤနီၤ, ဆီၣ်တၢ်ရဲၣ်လၢဝဲ, ဖးထီၣ်ဒံးဒီး, မ့ၢ်အဖိမၤန့ၢ်လံ, ပှၤကပာ်ဖှိၣ်ကနံၤဆူယလီၤ, ဝဲကိးညါဒံး, မ့ၢ်တၢ်ကတနၣ်ရံၣ် 20 ယမၤဘၣ်နီတစဲး ကပၢၤပြိလၢကၠီၣ်ဒီးမုၢ်ဖိဂၤ, ယကပၢၤလီၤကီနၢ်တခီနၢ်တခီယဲ, နီၢ်က့လၢယနကွၢ်ကီယမဲာ်တၢ်ဘျါဒံးအီၤ, တိၤတၢ်န့ၣ်ထူဝဲ တိၤတၢ်န့ၣ်ဧါ, အိၣ်လၢၤဘၣ် sticky ဘၢခါန့ၣ် အိၣ်လၢၤဘၣ်ကၠီလံအီၤ, မၤသးအီၣ်ဝဲလဲၣ်, အဝဲဒ်န့ၣ်, လဲၤပှ့ၤလၢန့ၣ် နနီၢ်ကံတနၤရၤလီၤဧါ, ယမၤတဘၣ်ဘၣ်, ဘၣ်ဟဲမၤဘၣ်ဟဲကဲနပျဲၢ်တနၣ်ရံၣ်တနၣ်ရံၣ် အညီလီၤဒီး, ယကစၢ်မၤအီၣ်ဘၣ်လံ, ယထူၣ်ရိဘၣ် မ့ၢ်သးယမ့ၢ်မၤအီၣ်ယဘၣ် borrow ဝဲဒၣ် ပှၤထူၣ် Children coming upstairs. အထံန့ၣ် ဃီနံၣ်ထံတကး, ဃီနံၣ်ထံတကး, ကဘၣ် borrow ဒ်လံ, အညီလီၤနီၤ ကဘၣ် borrow ဟဲတကိးမး, ယတဘၣ်ကၠီဆီဒံးလၢၤဘၣ်, မုၢ်ဂၤဖိတဘၣ်ကၠီဆီဒံးဘၣ်, မ့ၢ်ထိၣ်သတြီၤမး မ့ၢ်ထိၣ်သတြီၤ နီၢ်တဘ့ၣ်ဘၣ်ဒီး, ဆိက့လၢန့ၣ်, ခီနီ, စံကဲ, So good ကွၢ်ယဲ, လၢပှဲၤလၢနၤ, Thank you လီၤ ပဲကၠီဒီဒူၣ်, ပကအီၣ်ခီနီ ပအီၣ်ခီနီ, အီၣ်ကိၣ်ဘီဘီဝံၤလံနီၤ, အီၣ်ကဒီးခီနီယၤလီၤနီၤ. ယၤန့ၣ်, My brother just chewed the bubble gum. It was my လ့ၣ်ဘဲ တၢ်ကဒိၣ်လၢ မၤကဒိၣ်လၢ ယနတဲဘဲဆံၣ်ဆံၣ်ဘၣ်. ခီနီဘဲရၣ် တၢ်ဖျါလၢဘဲ ခီနီန့ၣ်ကဲဒၣ် အကဲဒၣ်ပှၤကညီအ favorite နီၤ Karen traditional food မ့ၢ်ဧါ. ယခီနီဘဲ ဝံဒၣ် my favorite အဝံဒၣ်ယဲ အဘဲလၢတၢ်ခီနီ အိၣ်လၢခီစဲနီတဘဲန့ၣ် ပူခီပူဘျီ နမ့ၢ်မၤအိၣ်နမ့ၢ်အတလၢနီဝံၤဘၣ် ပမ့ၢ်လီၤဖဲဘၣ်ဖဲဘၣ် ယတၢ်ဝံၣ်သိးအအီၣ်တမံၤဘၣ် အူလီၤမၤတ့ၢ် ဘၣ်မၤ အိၣ်နုာ်ဖဲဘၣ်လီၤမၤဒ်လၢ အဝဲဒၣ်ဝံၣ်သိး ဘဲဒၣ် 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 ဟဲအီၣ်သကိးဒီးပှၤလံ ယဘၣ်က့ၤမၤပှၢ်ဝံၣ် video ပှၢ်သးဝံၣ်ဆူ music နနီၢ်ထံပှၤဖီလၢ ညၣ်ဃ့ဝံၣ်ဒိၣ်မ့ၢ် ဆီညါ ဆီညါနီၢ် ညၣ်ထံဖီထီၣ်ထံပှဲၤအီၣ်ဘဲဒီး ညၣ်တပၢၢ်နီၤ ညၣ်ဃ့န့ၣ် တၢ်ဘၢၣ်ဆီညၣ် ဆီညၣ်လၢ အဝဲဒၣ်ညၣ်ဃ့က့ၤယီၤဝဲ Oh my goodness. Ricky? ကိးလၢပလၢ် Ricky, you want more? လၢပလၢ် အညါဝံၤလီၤသးမဲာ်ဂၤဒၣ် ကမၣ် ကလီၤတဲာ်တဘၣ်ဝဲ နီၢ်ကံၢ်